နၤလၢအဂ့ၤ, ဂီၤလၢအဂ့ၤ, နံၤလၢအဂ့ၤ, စံးဘျုးကစၢ်ယွၤလၢပဒိးန့ၢ်တၢ်ခွဲးတၢ်ယာ်, တၢ်ဆၢကတီၢ်လၢပတ့လီၤသးလၢကလံၤကျါလီၤ. ဒီပုၢ်ဝဲၢ်တံၤသကိး, ယွၤအဖိဖိခွါ, ယွၤအခ့အပှၤခဲလၢာ်, နၣ်ရံၣ်အံၤတၢ်လီၢ် အိၣ်ဝဲကစီဒီလၢပဘၣ်ဟ့ၣ်ဂံၢ်ဘါလိာ်သးလီၤ. အဃိန့ၣ်ဒီးနၣ်ရံၣ်အံၤပထံၣ် လၢပမဲာ်ပနၢ်ဟူလၢပနၢ်, မ့ၢ်ဒၣ်တၢ်ကီတၢ်ခဲ တၢ်ကိၢ်တၢ်ဂီၤ တၢ်ဘၣ်ယိၣ်ဘၣ်ဘှီ တၢ်သဘံၣ်သဘုၣ်အစိၤအဆၢကတီၢ်လီၤ. အဃိန့ၣ်ဒီးလၢတၢ်ဂ့ၢ်ဒ်အံၤန့ၣ် တဘျီတခီၣ်ပသးလီၤဘှါ ပသးလီၤဘှံး, တုၤဒၣ်လဲာ်လၢပတအဲၣ်ဒိးမၤကစၢ်ယွၤအတၢ်ဖံးတၢ်မၤလၢၤဘၣ်န့ၣ်လီၤ. လၢတၢ်န့ၣ်အဃိတနံၤအံၤ သးအိၣ်ဟ့ၣ်ဂံၢ်ဘါလိာ်သးလၢယွၤအတၢ်မၤအပူၤ, လၢတနံၤအံၤ လံာ်စီဆှံတဆၢလၢယကဖးထါထီၣ်လၢပကဟံးန့ၢ်သးအတၢ်ဂံၢ်တၢ်ဘါန့ၣ်, မးသဲ 4 အဆၢဖိ 17, လၢန့ၣ်လံၤလံၤ ယ့ၣ်ၡူးစံၣ်တဲၤတဲလီၤတၢ်, သီတၢ်ဒီးစံးဝဲဒၣ်, ပီၢ်ယၢ်လီၤက့ၤသုသးတက့ၢ်. အဂ့ၢ်ဒ်အံၤ, မူခိၣ်အဘီအမုၢ်န့ၣ်ဘူးထီၣ်လံ. တနံၤအံၤတၢ်ဂ့ၢ်န့ၣ်မ့ၢ်ဒၣ်တၢ်ပီၢ်ယၢ်လီၤသးန့ၣ်လီၤ. ဒီပုၢ်ဝဲၢ်ဖိမုၣ်ဖိခွါ ယွၤအခ့အပှၤတံၤသကိးခဲလၢာ်သ့ၣ်ဧၢ, တၢ်ကီတၢ်ခဲ တၢ်ကိၢ်တၢ်ဂီၤ တၢ်ဘၣ်ယိၣ်ဘၣ်ဘှီ လၢအမၤလီၤဘှံးလီၤတီၤပတၢ်အိၣ်မူ ဒီးပတၢ်စူၢ်တၢ်နာ်လၢမုၢ်မဆါတနံၤအံၤ, ပကဆီတလဲအီၤလၢပတၢ်စိတၢ်ကမီၤ, ပတၢ်သ့တၢ်ဘၣ်, ပတၢ်ကျဲးစၢးန့ၣ် မ့ၢ်တၢ်လၢအကီဝဲဒၣ်န့ၣ်လီၤ. ဒ်ပမ့ၢ်ယွၤဖိမုၣ်ဖိခွါအသိးန့ၣ်, ကျဲအိၣ်ထဲတဘိ လၢနဂီၢ်လၢယဂီၢ်, ဒီးကျဲအိၣ်ထဲတဘိမ့ၢ်တၢ်အရ့ဒိၣ် လၢအမ့ၢ်တၢ်ပီၢ်ယၢ်လီၤသးန့ၣ်လီၤ. အဃိန့ၣ်ဒီး ပထံၣ်ဘၣ်တၢ်အဒိအတဲာ်လၢအိၣ်ကွဲးသးလၢ ကစၢ်အကလုၢ်ကထါအပူၤ, ပမ့ၢ်ကွၢ်ဒ်သိးဝ့ၢ်နံၤနဝ့အသိးန့ၣ် အိၣ်ဝဲအမျးကယၤပှဲၤပှဲၤလၢကစၢ်ယွၤအတၢ်စံၣ်ညီၣ်အပူၤလီၤ. အဃိန့ၣ် နဆီတလဲအီၤတန့ၢ်နီတမံၤလီၤ. အဃိန့ၣ် အသုဝဲ မ့ၢ်အိၣ်ဘၣ်ဆၣ်လၢတၢ်စံၣ်ညီၣ်အစရီပူၤ လၢတၢ်ကိၢ်တၢ်ဂီၤ တၢ်စုကတၢၢ်ခီၣ်ကတၢၢ် တၢ်နးတၢ်ဖှီၣ်အပူၤအံၤ, ဆီတလဲဝဲသ့ လၢကစၢ်ယွၤအမဲာ်ညါလၢတၢ်ဘၣ်ယွၤအသးန့ၣ် မ့ၢ်ဒၣ်တၢ်ပီၢ်ယၢ်လီၤသးန့ၣ်လီၤ. နၣ်ရံၣ်အံၤဒ်ပမ့ၢ်ယွၤဖိမုၣ်ဖိခွါအသိး, ကျဲလၢနဂီၢ်ကျဲလၢယဂီၢ်လၢပဆီတလဲ ကဟ့ၣ်က့ၤပှၤတၢ်သူၣ်ခုသးခု တၢ်သူၣ်မံသးမုာ်အံၤန့ၣ် မ့ၢ်ဒၣ်တၢ်ပီၢ်ယၢ်လီၤသးန့ၣ်လီၤ. လံာ်မးသဲ 4 အဆၢဖိ 17, လၢန့ၣ်လံၤလံၤ ယ့ၣ်ၡူးစံၣ်တဲၤတဲလီၤသီတၢ်, ဒီးစံးဝဲဒၣ်, ပီၢ်ယၢ်လီၤက့ၤသုသးတက့ၢ်. အဂ့ၢ်ဒ်အံၤ, မူခိၣ်အဘီအမုၢ်ဘူးထီၣ်လံ. နၣ်ရံၣ်အံၤ ဒီပုၢ်ဒီဝဲၢ်ခဲလၢာ်သ့ၣ်ဧၢ, လံာ်စီဆှံဆူညါတဒ့လၢအကတဲဘၣ်ပှၤဒီးဟ့ၣ်ပှၤတၢ်ဂံၢ်တၢ်ဘါန့ၣ်, လံာ်စံးထီၣ်ပတြၢၤ 51 အဆၢဖိ 17 တဲဝဲဒ်အံၤ, ယွၤအတၢ်လုၢ်န့ၣ် မ့ၢ်တၢ်သူၣ်ကၢ်သးလီၤလီၤ. တၢ်သူၣ်ကၢ်သးလီၤဒီးတၢ်ပီၢ်ယၢ်လီၤသးန့ၣ်, ယွၤဧၢ, နတမၤတရီတပါဘၣ်. အဃိန့ၣ်ဒီး တၢ်သူၣ်ကၢ်သးလီၤ ဒီးတၢ်ပီၢ်ယၢ်လီၤသးန့ၣ်, လၢကစၢ်ယွၤအမဲာ်ညါမ့ၢ်တၢ်လၢအရ့ဒိၣ်, လၢကစၢ်ယွၤမ့ၢ်တၢ်လၢအလုၢ်ဒိၣ်ပှ့ၤဒိၣ်, လၢတၢ်န့ၣ်အဃိ ပမ့ၢ်အိၣ်မူက့ၤလၢတၢ်ပီၢ်ယၢ်လီၤသးအပူၤန့ၣ်, ကစၢ်ယွၤအကလုၢ်ကထါအုၣ်သးဖဲစံးထီၣ်ပတြၢၤ 51 အဆၢဖိ 17 န့ၣ်, ယွၤအတၢ်လုၢ်န့ၣ်မ့ၢ်တၢ်သူၣ်ကၢ်သးလီၤ, ဒီးတၢ်သူၣ်ကၢ်သးလီၤဒီးတၢ်ပီၢ်ယၢ်လီၤသးန့ၣ်, ယွၤဧၢ, နတမၤတရီတပါဘၣ်. အဝဲအံၤမ့ၢ်ဒၣ်တၢ်ဆၢကတီၢ်လၢနဂီၢ်လၢယဂီၢ်, ဒီးမ့ၢ်ဒၣ်တၢ်ဆၢကတီၢ်လၢကတီၢ်နၣ်ရံၣ်အံၤ, မ့ၢ်ဒၣ်တၢ်အခိၣ်သ့ၣ်လၢပဘၣ်သ့ၣ်ညါန့ၣ်လီၤ. ဒီးလံာ်စံးထီၣ်ပတြၢၤ 103 အဆၢဖိ 8, ယွၤသူၣ်အိၣ်သးအိၣ်တၢ် ဒီးသးဟ့ၣ်ညီၣ်တၢ်လီၤ. ဒီးသးထီၣ်ကီဒီးအဘျုးအဖှိၣ်အိၣ်ဝဲအါမးလီၤ. ဒီးတသိၣ်ဃီတၢ်တထံၣ်ဃီဘၣ်, တပာ်တၢ်လီၤထူလီၤယိာ်ဘၣ်. ဒီပုၢ်ဝဲၢ်တံၤသကိး, ဒီပုၢ်ဝဲၢ်ဖိမုၣ်ဖိခွါ, ဒီပုၢ်ဝဲၢ်ကစၢ်ယွၤအခ့အပှၤခဲလၢာ်သ့ၣ်ဧၢ, ယွၤလၢပနာ်, ယွၤလၢပဘါတဂၤအံၤ, မ့ၢ်ကစၢ်တဂၤလၢအသးကညီၤတၢ်, မ့ၢ်ကစၢ်တဂၤလၢအဘျုးအဖှိၣ်န့ၣ်ထူးတီၤလၢနတၢ်အိၣ်မူ ယတၢ်အိၣ်မူလၢမုၢ်နၤလၢမုၢ်ဆါလၢမုၢ်ဂီၤလၢမုၢ်ဟါ အဃိန့ၣ် မ့ၢ်ကစၢ်တဂၤလၢတဟ့ၣ်ကနၣ်ယၤဒ်ပတၢ်သရူးတၢ်ကမၣ်တၢ်ဂံၢ်စၢ်ဘါစၢ်အသိးဘၣ်. အဝဲန့ၣ်ဟ့ၣ်ဒံးဘၣ်တၢ်ခွဲးတၢ်ယာ်တၢ်ဆၢကတီၢ် လၢပကထံၣ်လီၤက့ၤပတၢ်အိၣ်မူ လၢကစၢ်ယွၤအမဲာ်ညါပမ့ၢ်တၢ်ဒ်လဲၣ်. နၣ်ရံၣ်အံၤ လၢကစၢ်ယွၤအမဲာ်ညါ လၢနသူၣ်ကံၢ်သးလဲ, လၢယသူၣ်ကံၢ်သးလဲ, လၢနတၢ်ဖံးတၢ်မၤ လၢယတၢ်ဖံးတၢ်မၤ ကျဲလၢအရ့ဒိၣ်န့ၣ် ပဘၣ်ထံၣ်လီၤက့ၤပတၢ်အိၣ်မူ, ဒီးမ့ၢ်ဒၣ်တၢ်ဆၢကတီၢ်တကတီၢ် လၢပဘၣ်ပီၢ်ယၢ်လီၤပသးန့ၣ်လီၤ. ဒီးလံာ်ကတိၤဒိ 28 အဆၢဖိ 13 န့ၣ်တဲဝဲဒ်အံၤ, ပှၤလၢအကျၢၤဘၢအတၢ်သရူးတၢ်ကမၣ်န့ၣ် တဘီၣ်ထီၣ်ညီထီၣ်ဘၣ်. မ့မ့ၢ်ပှၤလၢအတဲလီၤကျဲၤလီၤ ဒီးညိကွံာ်ဝဲန့ၣ် ကဒိးန့ၢ်တၢ်သးကညီၤလီၤ. ဒီပုၢ်ဝဲၢ်တံၤသကိးဧၢ, နၤဒ်အံၤ, ပမ့ၢ်သးလီတၢ်သးကညီၤနကိာ်န့ၣ်, နၤဒ်အံၤ, ပဘၣ်ပာ်တ့ၢ်ကွံာ် တၢ်ဘၣ်ယိၣ်ဘၣ်ဘီ, တၢ်ကီတၢ်ခဲ တၢ်သရၣ်မၤခဲလၢာ်, ဒီးလၢအိၣ်ဘံၣ်အိၣ်ဘၢလၢကစၢ်ယွၤအမဲာ်ညါ, ဒီးပဘၣ်ပာ်ဖျါထီၣ်. အဃိန့ၣ်ဒီး ဖဲန့ၣ် မ့ၢ်ဒၣ်တၢ်ခွဲးတၢ်ယာ်လၢပကဒိးန့ၢ်က့ၤတၢ်ဆၢကတီၢ်အကျဲ လၢအအုၣ်ကီၤသးလၢကစၢ်ယွၤအကလုၢ်ကထါအပူၤန့ၣ်လီၤ. နၤဒ်အံၤ, ဝံယၡါယၤ 55 အဆၢဖိ 7 တဲဘၣ်နၤယၤဒ်လဲၣ်. မ်ပှၤတတီတလိၤဘၣ်န့ၣ် လဲၤသဒၣ်အကျဲဒၣ်ဝဲ, ဒီးပှၤအအၢန့ၣ် ဆိကမိၣ်တၢ်, ဟဲက့ၤကဒါက့ၤဆူယွၤအအိၣ်တက့ၢ်, ဒီးကသူၣ်ကညီၤသးကညီၤအီၤလီၤ. မ်အဟဲဆူပကစၢ်အအိၣ်တက့ၢ်. အဂ့ၢ်ဒ်အံၤ, ကပျၢ်တၢ်အါအါကလဲာ်လီၤ. နၤဒ်အံၤ, လၢကစၢ်ယွၤအမဲာ်ညါပမ့ၢ်တၢ်ဒ်လဲၣ်. လၢတၢ်န့ၣ်အဃိန့ၣ်, ပမ့မ့ၢ်ထံၣ်လီၤပသးလၢ ပမ့ၢ်ပှၤအၢပှၤသီလၢကစၢ်ယွၤမဲာ်ဒီး, မ့ၢ်ဒၣ်ကျဲလၢနဂီၢ်လၢယဂီၢ် လၢပကဟဲက့ၤက့ၤဆူယွၤအအိၣ်န့ၣ်လီၤ. ဒီးမ့ၢ်ဒၣ်တၢ်ဆၢကတီၢ်လၢပကဟဲက့ၤက့ၤဆူယွၤအအိၣ်န့ၣ်လီၤ. တုၤလၢပဃၣ်က့ၤပသးဆူယွၤအအိၣ် ဒီးဟဲက့ၤကဒါက့ၤဆူယွၤအအိၣ်န့ၣ်, တၢ်သူၣ်ကညီၤသးကညီၤခီလီၤဘၣ်ပခိၣ်. အဃိန့ၣ်ဒီး နၤဒ်အံၤ မ့ၢ်ဒၣ်တၢ်ဆၢကတီၢ်တကတီၢ်လၢပဘၣ်ထံၣ်လီၤပတၢ်အိၣ်မူ, ဟံးက့ၤတၢ်ဆၢကတီၢ်လၢဟဲက့ၤက့ၤဆူယွၤအအိၣ်န့ၣ်လီၤ. တၢ်ကီတၢ်ခဲ, တၢ်ဘၣ်အၢဘၣ်သီ, တၢ်လီၤတူာ်လီၤကာ်ထဲလဲၣ်ထဲလဲၣ်ဘၣ်ဆၣ်, ပမ့ၢ်ဟဲက့ၤဆူယွၤအအိၣ်, ဒီးဃၣ်က့ၤပသးဆူယွၤအအိၣ်န့ၣ်, ယွၤတဂၤအံၤမ့ၢ်ယွၤလၢအသူၣ်အိၣ်သးအိၣ်တၢ်, အသးကညီၤတၢ်, ဒီးနၤဒ်အံၤတဲဝဲဒၣ် ကပျၢ်ပတၢ်အါအါကလဲာ်န့ၣ်လီၤ. လၢတၢ်န့ၣ်အဃိ တဂီၤအံၤမ့ၢ်ဒၣ်တၢ်ဟ့ၣ်ဘါလိာ်သး, ဒီးတဂီၤအံၤ မ့ၢ်တၢ်ဒုးသ့ၣ်နီၣ်ထီၣ်လိာ်ပသး ဖဲဆၢကတီၢ် ဒီးကတီၢ်နၣ်ရံၣ်အံၤန့ၣ်လီၤ. လၢတၢ်န့ၣ်အဃိန့ၣ် တနံၤအံၤ မးသဲ 14 အဆၢဖိ 17 တဲဝဲဒၣ်, လၢန့ၣ်လံၤလံၤ 77 တဲလီၤသီတၢ်ဒီးစံးဝဲဒၣ်, ပီၢ်ယၢ်လၢက့ၤသုသးတက့ၢ်. အဂ့ၢ်ဒ်အံၤ, မူခိၣ်ဘီမုၢ်န့ၣ်ဘူးထီၣ်လံ. တၢ်ဘျုးဒိၣ်မး ယွၤဆိၣ်ဂ့ၤဆိၣ်ဝါဘၣ်သုကိးဂၤဒဲးတက့ၢ်.